ဟါလၢအဂ့ၤ ဟါလၢအဂ့ၤ တမူတကိး ဒီပုၢ်ဒီဝဲၢ် ကိးဒံကိးဂၤ ယၤစီၤကျိၣ်ကၠီဘီ ပကထီထီၣ်ဘီအတိၢ်ဝံၤဘျီ ပကသူၣ်လီၤသ့ၣ်ခံခိၣ်, သ့ၣ်ခံခိၣ်န့ၣ် ပကတဲပၠးအဂ့ၢ်တစဲးဖိနီၤ, တမ့ၢ်လၢသ့ၣ်လၢယိၤကီၢ်ဘၣ်. အဝဲကွၢ်ကးဒီးသ့ၣ်လၢခိရံယါကီၢ်ဒီး တမ့ၢ်တၢ်ဂၤဘၣ်, အဝဲဒၣ်ယဒ့ဖိတဂၤ ဟဲက့ၤပှ့ၤဝဲဒီး ယလဲၤထံၣ်အတၢ်ဒီး အတမ့ၢ်လၢသူၣ်ဝဲချုးဒံးက့ဘၣ်, ထၢထီၣ်ကွံာ်သ့ၣ်လီၢ်တဘ့ၣ်, ဒီး ယတၢ်ဟ့ၣ်ကွၢ်ယၤတခိၣ်ယမၤဖုဒ့ ဒီးတဲဝဲနဟံးသူၣ်ဒီးနသူၣ်ခံခိၣ်လၢာ်န့ၣ်, ဟဲလၢ အဝဲခိရံယါညါတဲဝဲဒၣ်, အမံၤအသၣ်ကလဲၣ် ယကတဲပၠးဂ့ၤဒီပုၢ်ဝဲၢ်ခဲကိာ်မး, ခီလၢကၠီဘီဒီးကၠီကျိၣ်မ့ၢ်ကးယၤမး, အတသ့ၣ်ညါဘၣ်ပှၤခံဂၤယသ့ၣ်ညါ. လဲၤကွၢ်ကၠီကျိၣ်ဃီဘီတိၢ်ထီထီၣ်ဘီဆူတိၢ် ကၠီကျိၣ်, တနံၤညါအံၤနီၤ, ဒီးကၠီန့ၣ်ဒီး မၢနၤ မၢနၤ ဘၣ်တၢ်ကမၣ်ဧါ, ဘၣ်တၢ်ကမၣ်လဲၣ် ဘၣ်မၤစၢၤသးမး, တၢ်ကမၣ်အိၣ်မတၤလဲၣ်, အကသူၣ်လီၤသ့ၣ်မး, အကသူၣ်လီၤသ့ၣ်ဧါ, တၢ်ကမၣ်ကဘၣ်အိၣ်, အိၣ်ဘၣ် ကဘၣ်အိၣ်, ခီဖျိယတဲနၤ နတနၢ်ဟူအီၤဒံးဧါ, တဲနၤလၢ online န့ၣ်, hello hello, ကဲ ကၠီဘီနသးဝံၣ်ဘၣ်တၢ်တကုာ်ဒံး, အဲလၢယသး, အဒီး လၢနၤလဲၤလဲၤလီၤဝဲ, တဲယလဲၣ်, မူကီၢ်တဲ အီၣ်ဒၣ်ဘီကဆံဘၣ်အသီလီၤလၢ online န့ၣ်, နဝဲဒၣ်အသီဒ်သိး, အဝဲဒၣ်မၤတၢ်သးဝံၣ်မ့ၢ်ခံကုာ်ယဲၢ်နတၢ်တကုာ်ဒီး, သအဲလၢယသး, အဒီးလၢလီၤသးယအဲၣ်ဒီး ဒ့ထူဒံဝဲ, ကစၢ်ယိၤလၢလီၤဖးဝံၤထီၣ်အီၤ, လၢဆူမဲာ်ညါ, သနမီလၢယဖံဒီးလၢဖး, သဲသဲလီၤမီလၢအံၤ, လၢကစၢ်ယိၤဖုအဲၣ်ဒီး, ကိးလီၤဒ့, မၤပှဲၤဘၣ်လံကၠီဘီခဲကီၢ် ပကတဲလၢပပျုၢ်ကိးဒံကိးဂၤလီၤ, မ့ၢ်န့ၣ် ကၠီနိန့ၣ် ကလဲၤလၢဃုကျါမး, ကလဲၤအီၣ်ညါကိၣ်အဘၢမး, ပှၤကန့ၣ် ဖါတံၢ်အိၣ်တဂၤ, လၢအလံၤတအိၣ်အီၤမး ဒၤဝံးအဖုမးနီၤ, အဝဲဟဲလၢယအိၣ်ဒီး, တဟဲယအိၣ်နီတဘျီဘၣ်, ဒီးပလဲၤဆှၢထီၣ်ဒီးဟးဒ်သိး ပလဲၤမၤဟါနၤကၠီဘီ, အဝဲဟဲယအိၣ်ဒီးလီၤ ဒီးမ့ၢ်ထံမုၢ်နံၤကွၢ်ဒီး တဲယၤလၢ အမိၢ်ပၢ်အိၣ်လၢဘီကီးန့ၣ်, မ့ၢ်ဟဲက့ၤန့ၣ် တဲဝဲဒၣ်, မၢပယလဲၤဆှၢထီၣ်တဲဝဲ, နပြိ, ယပြိဘၣ်ပၢ်ဒီး, ပၢ်ဒီးနကၢ်တၢ်အုးဖဲန့ၣ်, ကၠီနိတဲလံ နပြိ, ယတပြိဘၣ်ပၢ်တဲလဲၣ်, ပၢ်တဲလီၤ, အလဲၤယအိၣ်မူၤလီၤ, ကဲမ့ၢ်ယန့ၣ်ထီထီၣ်အဘီတိၢ်လံ, မ့ၢ်တပြိဘၣ်နထီအဘီတိၢ်လၢကးနးလံကၠီတဲ ကန့ၣ်နခူၣ်တၢ်မုာ်ဘၣ်ပှၢ်လီၤနၤ, ကဲ ပကလဲၤသူၣ်လီၤသ့ၣ်, ပကလဲၤကွၢ်သ့ၣ်ခံခိၣ်နီၤ, အမံၤဒ်လဲၣ်, အသၣ်ဒ်လဲၣ်ဒီး ပှၤခံဂၤမး, အကကျၢၤဝဲက့ၤ တသ့ၣ်ညါဘၣ် ကဲမ့ၢ်မ့ၢ်ယၤ သ့ၣ်ခံခိၣ်ယၤ, သ့ၣ်တခါအံၤ တဲဝဲတၢ်ဟဲလၢခိရံယါကျီ, အကီၢ်, တၢ်ခိၣ်ယၤကီၢ်မ့ၢ်ယၤလီၤ အလၢ်ဒ်သိးမးန့ၣ်, အလၢ်ဒ်သိးလီၤ ဒ်သိးသိးလီၤ, တၢ်ခိၣ်ယၤကီၢ်မ့ၢ်ယၤလီၤ အဘၣ်ဆၣ်န့ၣ် အဝဲဒၣ်ယဃုသ့ၣ်ညါက့ၤ အဂ့ၢ်အကျိၤခဲလၢာ်ခဲဆ့န့ၣ်, အမံၤအသၣ်န့ၣ် ယသ့ၣ်ညါမး, တၢ်ခိၣ်ယၤကီၢ်မ့ၢ်ယၤလီၤ, အဝဲ, နတဲန့ၣ် ဒ်သိးလၢသ့ၣ်ခံခိၣ်န့ၣ် အမံၤတဒ်သိးဘၣ်, ဒ်သိးဘၣ် ကၠီဘီ, ကွၢ်မၤလၢ်ဒ်သိး အမံၤတဒ်သိး, အမံၤတဒ်သိးဘၣ် ကၠီဘီ, နအဲၣ်ဒိးသံကွၢ်နသံကွၢ်, လၢတၢ်တခိၣ်ယၤအကီၢ်မ့ၢ်ယၤလီၤမ့ၢ်ယၤန့ၣ် တၢ်တခိၣ်ယၤ, တၢ်တခိၣ်အံၤ, အဝဲဒၣ်သ့ၣ်လၢခိရံယါကီၢ်နီၤ ပကသူၣ်လီၤဖဲယဒၢးခီၣ်ထံးဒီး နီၢ်ကီၢ်န့ၣ်, ယဘၣ်စံးဘျုးယပုၢ်ဒ့, အဝဲ, ပတဲယၤလၢတၢ်ဒုးဒုးဖိသၣ် director project တဂၤလၢအမံၤလၢစီၤလါမ့ၤနီၤ, ဟ့ၣ်ယၤသ့ၣ်, နီၢ်ကီၢ်န့ၣ် ယဃ့လိာ်ကွဲအတၢ်တၢ်လီၤ ဟ့ၣ်မးယၤခံခိၣ်လၢဒီး, ယကသူၣ်လီၤဖဲယဒၢးကပၤ, တၢ်တခိၣ်န့ၣ် နသံကွၢ်ယၤမံၤဧါ, မံစိယီၤ, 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 ဟဲလၢခိရံယါကီၢ်ဟဲနၤ, လၢခိရံယါကီၢ်ဝဲ ဒီး, မ့မ့ၢ်ယၤန့ၣ် မံစိယီၤန့ၣ် လၢပှၤကညီအခီပညီယၤလဲၣ်, ပတတဲဒံးဘၣ်, ပှၤကညီကျိာ်န့ၣ် ပကတဲပျးနၤခဲကီၢ် လၢယတခိၣ်ယၤလီၤဆီ, ယတခိၣ်ယၤလၢဂ့ၤစဲးဖိညါ, ယီမံစိ, ယီမံစိ, မံစိယီၤ ယီမံစိ, မံစိယီၤ ယီမံစိ, ဒီးအဒီပုၢ်ဝဲၢ်ဃီ, အတမ့ၢ်ဘၣ်, တၢ်လၢသ့ၣ်ခိရံယါန့ၣ် အတၢ်ကတိၤတၢ်ကူၣ်ဘၣ်ကူၣ်သ့အါနၤ ပှၤန့ၣ်ကသ့ၣ်ညါဝဲယဲၢ်. သ့ၣ်ဒီးအထူၣ်ဒ်သိးအလၣ်ဒ်သိးလၢအမံၤတဒ်သိး, ယကကျီတဃဲၤလံနီၤ. အမၤတဂ့ၤ, ဟ့ၣ်ပှၤ, နကွၢ်လၢမ့ၢ်အံၤ, တခိၣ်န့ၣ် မံစိယီၤ, ခိၣ်မံစိယီၤ, လၢန့ၣ်ခိၣ်န့ၣ် ယီၤမံစိ, ယီၤမံစိ, ပကတဲပျးနၤ နဘၣ်သးသ့ၣ်ညါခီပညီယါ, မ့ၢ်သးသ့ၣ်ညါဝဲ, ခိ ရံယါအတၢ်တဲဒီး ပနၢ် မၤဆိ တိခိၣ်တခိၣ်ဒီး ယီၤမံစိ, မံစိယီၤ, မံစိယီၤ, အဝဲမံစိယီၤန့ၣ် အဝဲ အလဲၤထီၣ်မံစိဒီးကၠီမး, မံစိကၠီ, မံစိကၠီ, မံစိယီၤ, ပဘၣ်မၤလၢခိရံယါကျီၢ် မံစိယီၤ, မံစိယီၤ, အဝဲန့ၣ် ယဖိမုၣ်မး, ယဖိမုၣ်ဝဲကိး, အကျိၤကါလၢတၢ်လၢ လၢခိမး, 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 အဝဲခါန့ၣ် ယီၤမံစိ, တမ့ၢ်ယတဲလၢကမၣ်, လၢခိ, လၢခိအံၤ, မံစိယီၤလၢခိ, အဝဲဒၣ်န့ၣ် လီၤတဲယမါလဲၤထီၣ်မံဒီးယၤဆိန့ၣ် လၢခိ, ယီၤမံစိ, ကၠီလဲၤမံစိဒီး, ယီၤမံစိန့ၣ် တၢ်တမ့ၢ်ပှၤကညီကျိာ်လဲၣ် နၤတဂၤန့ၣ်, နခိၣ်နူာ်ဒီးမၤမ့ၢ်ဂ့ၤယဲၢ်နသုခံဂၤ, မ့ၢ်လၢ အလၣ်န့ၣ်, ကွၢ်လၢတတီၤ, ယဖိဒိၣ်ဖုထံဖး ကဲဝဲက့ၤ ကွၢ်ယဖိဒိၣ်ခွါဂၤ, လၢအဖီလာ်တီၤ, ဖီလာ်တီၤ, အဖီလာ်တတီၤခီဒုး, အကဲဝဲဒၣ် တၢ်တခါအံၤန့ၣ်, အကဲဝဲ အဖှံဖှံလီၤနီၤ နဆိကမိၣ်တဃၢဘၣ်နီၤ, အဝဲဒၣ်ဘၣ်ဃးလၢ တၢ်တခါအံၤ ပှၤမၤဟီၣ်ခိၣ်တခါဖှံဖှံဒီး ပှၤဟံးန့ၢ်ဝဲဒၣ်လၢဃိးသၣ်ကု, ပှၤဆူးအူဝဲ, အတမ့ၢ်လၢဟီၣ်ခိၣ်ဒ်သိးပတၢ်ဘၣ်, မ့ၢ်ဟီၣ်ခိၣ်ဒ်သိးပတၢ်နကၠီတန့ၢ်ဘၣ်, စီၤကျိၣ်နကၠီထီၣ်ဝဲဖှံကၠီလီၤလီၤ, ယတနာ်ယဘၣ်နကၠီထီၣ်ဝဲ, ဖှံကၠီလီၤလီၤ ဒီတခိၣ်န့ၣ်, န့ၣ် ကဖီလီဖိ, ကဖီလီဖိနသးဝံၣ်ဒံး, ကၠီဘီ ကဖီလီဖိဧၢ, နတၢ်စံးကတိၤ, ကဖီလီဖိ နတၢ်ဖံးတၢ်မၤ, ကဖီလီဖိဧၢ, နတၢ်အဲၣ်ခဲလၢာ်ယဘၣ်သး. ပကသူၣ်သ့ၣ်နီၤ, ဒီပုၢ်ဝဲၢ်သ့ၣ် ပကသူၣ်လီၤဝဲဖဲယဒၢးခီၣ်ထံး ယဆိကမိၣ်သးလၢ သ့ၣ်ခံထူၣ်အံၤန့ၣ် အဝဲဒၣ်ပတဲဒ်လဲၣ်နီၤ, အဝဲအိၣ်ဒီးအဝဲခးဒိၣ်ဖးဒိၣ်ထူၣ်လံနီၤ, အသၣ်လီၤတဲာ်, အသၣ်တနံၣ်ညါအံၤလီၤ သၣ်ဒီဒူၣ်, မ့ၢ်ဝံၤန့ၣ်နီၤ ပကသူၣ်လီၤ ပကဘၣ်တံၢ်အီၤ, အမ့ၢ်ထီၣ်ထီဒီး ပကဘၣ်တံၢ်ဝဲအဒ့စ့ၢ်ကီး, ကဲ လဲၤကွၢ်ဆူညါ, ဖးနမိၢ်, နမိၢ်ဒီးနပၢ်ဂၤ နၢမူလိာ်သးနထံၣ်ယၤ, အမ့ၢ်ယၤ နထံၣ်အီၤ တံတံ အိၣ်ဒီးကၠီကျိၣ်န့ၣ်, အိၣ်ဒီးကၠီကျိၣ်န့ၣ်, ကဲ ပလဲၤသူၣ်လီၤသ့ၣ်, အံၤကၠီန့ၣ် တံတံအပီတံတံကၠီသ့ၣ်, ဖိၣ်ဃါ, အဝဲဒၣ် ဖါတံၢ်ခါရံဘၣ်ကစၢ်နၤလၢ နမိၢ်ဒီးနပၢ်ဂဲၤဆၢထၢၣ် ကူၣ်နူာ်နူာ် နပၢ်အီၣ်နမိၢ် အနူာ်နူာ်ပ့ၤန့ၣ် နနၢ်ဟူချုးယၤ, အကိးအုၣ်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 န့ၣ် နၢ်ဟူချုးယၤ, အပှၤနၤ နဖးဆှါညါလံ, ကိးနူာ်ဖးဂ့ၤ ယသ့ၣ်ညါ, နကးကွၢ်ကွၢ်ဒ်, နမ့ၢ်တဲန့ၣ် ပှၤကပှ့ၤဒီးနကိၣ်မး, နမ့ၢ်တတဲဝဲန့ၣ် ပှၤကပှ့ၤဒီးနကိၣ်ဘၣ်, နထံၣ်မ့ၢ်ဧါ, နထံၣ်ဧါ, နတဲမ့ၢ်မဟါ နတဲမ့ၢ်ပပၢ်နဂ့ၤ တဲအီၣ်မိၢ်မိၢ်နူာ်ပ့ၤ, နပၢ်နအီၣ်မိၢ်မိၢ်နူာ်ပ့ၤ နထံၣ်ဧါမ့ၢ်ဧါ နထံၣ်ဒ်လဲၣ် အီၣ်ဝဲဒ်လဲၣ် အီၣ်ဝဲလၢစ့ၣ်မဲာ်ဆွဲလဲၣ် အီၣ်ခံပာ်လၢဃီ, အမၤဒ်လဲၣ်, အမၤဒ်လဲၣ်, တဲပျးတထံၣ်ဒံး ပှၤကပှ့ၤဒီးနကိၣ်, ခိၣ်န့ၣ် အမၤဝဲဒ်လဲၣ် နတဲပျး, အမၤဒ်လဲၣ်, စးကျိ စးကျိဖျဲးလံ စးကျိဖျဲးလံ, ပှၤကပှ့ၤဒီးနကိၣ်အံၤ ဖုဖုဘီကပှ့ၤဒီးနကိၣ်, အမၤဝဲဒ်လဲၣ်, အအီၣ်ဝဲဒ်လဲၣ်, အမၤဃိထးခိၣ်ယဲလဲၣ်, တဲဝဲတထံၣ်, မ့ၢ်န့ၣ် အအိၣ်ဘ့ၣ်ဆ့ခံဂၤလၢ်လၢ် အိၣ်ဘ့ၣ်ဆ့အီၤ, အသီဖျီၣ်ခံဆ့ဂၤယၤ, အဆ့ကၤဝီၤ, လၢမုၢ်နၤလၢနထံၣ်ချုးလၢနနၢ်ဟူချုးန့ၣ် အသီဖျီၣ်ခံဆ့ဂၤယၤ, အဆ့ကၤဝီၤ, အဖျီၣ်ခံ အသီဝဲ, အကးဘၢသးတယၢ်မ့ၢ်ဧါ, နခိၣ်နူာ်, တၢ်နမိၢ်အိၣ်ဘူးဖဲဂီၢ်န့ၣ် နခိၣ်နူာ်ဂ့ၤမး, နဖါတံၢ်တဲနၤ, ကဲ ပသူၣ်သ့ၣ်ဒီး ပတဲလိာ်ကွဲးဒၣ်ဒီး ပဖိဒိၣ်ကၢ်လံနီၤ, ပကမၢကၠီကျိၣ်ခူၣ်လီၤ အဝဲဒၣ်သ့ၣ်ပူၤနီၤ, ဒိၣ်တၢ်ဂ့ၤဒီးပှၤန့ၣ်, အအိၣ်ဝဲဖဲ ယဒၢကရၢဖဲန့ၣ် ယမၤတဘၣ်ဘၣ်, နာ်က့ယကသူၣ်ဖဲလဲၣ်န့ၣ် ယဟးကွၢ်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 န့ၣ် ဖဲန့ၣ်အိၣ်ဒီး အဝဲကၠီမုၢ်ဂၤလံဒီး ယကမၢဒ့ကျိၣ်ဟဲသူၣ်လီၤဖဲတၢ်လိၣ်, တၢ်လိၣ်, ခူၣ်လီၤမုၢ်နီၢ်ဒ့ကျိၣ်နီၤ, ယကဟ့ၣ်နၤတၢ်ကမၣ်ဘၣ်မတၤဒုလဲၣ် နတဟံးမူဒါဘၣ်. တၢ်ကမၣ်လီၤလဲၣ်, ထီၣ်ကျဲ, အဂ့ၤဒၣ်ဝဲ, အိၣ်ဒၣ်, အိၣ်ဒၣ်, ယကဒုးဖီၣ် ထီၣ်ကလဲၣ် သုဝီၣ်အူထီၣ် သးဘံလါဟီၣ်မဲာ်ညီန့ၣ်, အိၣ်ဒၣ်ဝဲဒ့ကျိၣ် ခဲကီၢ်ပလဲၤဒိးအီၣ်ဘၢ, ခူၣ်လီၤလၢလါကဲး, ဖဲန့ၣ်န့ၣ် ဘၣ်လံလၢတၢ်ဖီလာ်ကဲး အဝဲတပျၢ်နီၤ, တပျၢ်ဝးဝးနီၤ ကၠီဒၣ်နီၤ, တပျၢ်ဝးဝးဘျီန့ၣ်, အဝဲအယီၢ်န့ၣ် တပျၢ်ဝးဝးစ့ၢ်ကီးန့ၣ်လီၤ. တၢ်ယၤဒီး ကၠီဘီဘၣ်မလဲၣ် ပမၢက့ၤ စီၤကျိၣ်ဟဲခူၣ်တၢ်ပူၤန့ၣ် ဘၣ်မတၤလဲၣ်. စီၤကျိၣ်န့ၣ်ဧါ, အနၢ်လိၤတလၢ, တနံၤညါအဝဲ ဒ်သိးလၢအဝဲ ဘၣ်တၢ်ကမၣ် မ့ၢ်ဝဲ မ့ၢ်ဝဲ, နတဲလၢယဘၣ်တၢ်ကမၣ်လီၤ ဘၣ်ဆၣ်နာ်က့န့ၣ်, ခဲန့ၣ် တဘျီမ့ၢ်န့ၣ် တၢ်သံတၢ်ပှၢ်အိၣ်ဒီးပှၤဖံပှၤဖုန့ၣ် ဘၣ်ဟီၣ်န့ၣ် ဟဲလၢယဒၢးန့ၣ်, ကဆိကမိၣ်မ့ၢ်ထံ, အံၤလီၤဆီ, ပတၢ်ဖံးတၢ်မၤန့ၣ် ပသ့ၣ်ညါ ပကွၢ်န့ၣ် ပသ့ၣ်ညါလံ, အတမ့ၢ်ဒ်သိးနတဲခဲလၢခဲဆ့ဘၣ်, ခူၣ်လီၤလၢလၢ်ကု, ကသူၣ်သ့ၣ်လီၤ ဒီပုၢ်ဝဲၢ်သ့ၣ်နီၤ, နံၤဝဲနၤ လၢဂၤ, ဖိတဖၣ်န့ၣ် လၢနကူကီၢ်ကွံာ်ခဲလၢာ်, ဒ့ကျိၣ်, ပှၤထီၣ်ကျဲဂ့ၤမး, ထီၣ်ကျဲဂ့ၤမး, ဒီးဘၢ, ဒ့ကျိၣ်မ့ၢ်လၢ ဒ်န့ၣ်ဝဲဟ့ၣ်နၤတၢ်ကမၣ်စဲးဖိဘၣ်မတၤဒ်လဲၣ်လၢ နတတီလီၤနတၢ်အၢၣ်လီၤတဘၣ်ဘၣ်နီၤ, အဃိသတးန့ၣ် ကၠီကၠီ အဲၣ်နၤဖးဒိၣ်, တၢ်မ့ၢ်ဒၣ်ဒီးဘၣ်သးဟ့ၣ်က့ၤနၤမူဒါဒ်သိးလၢတဘၣ်ဒိမူကိးထူၣ်ဘၣ်, တၢ်တလၢကွဲလီၤဒီး, ဟ့ၣ်ကၠါန့ၣ်အီၤ, တ့ဒၢယၤပခူၣ်တၢ်ပူၤ လၢအဆံညါဒီး, တၢ်ပူၤဒီးပခူၣ်လီၤလၢ ဃုလဲမၢ်န့ၣ် ကဝီၤကျီန့ၣ် တထံၣ်ဒံးဒီး, ဖိမုၣ်ပဟဲဆှၢန့ၢ်နတၢ်ဖိတၢ်လံၤ ဝဲယဖိဒိၣ်ခွါတဂၤန့ၣ်ကွၢ်, ထံၣ်ဝဲ, ဖးန့ၣ်ကဟ့ၣ်နမိၢ် ကဟ့ၣ်နမိၢ်, က့ၤ, ဘၣ်ပူၤလဲၣ်. ပကခူၣ်ဖဲတဆူ, ဒီးလၢထးဆူန့ၣ် ယကသူၣ်ဖဲယဒၢးကျဲနုာ်လီၤ. ဘၣ်တဘၣ်တၢ်တခိၣ်အံၤခါဆူညါန့ၣ် ယဘၣ်ကျီကွံာ်သ့ၣ်သ့ဘၣ်မတၤဒ်လဲၣ်, ပတဲတသ့ဘၣ်နီၤ. ဘၣ်ဆၣ်သ့ၣ်ခံခိၣ်အံၤန့ၣ် သ့ၣ်ဟဲလၢခိရံယါကီၢ်, မံစိကၠီန့ၣ် ကၠီမံစိ, အမံၤ, မံစိကၠီ, ကၠီမံစိ, အဝဲ သ့ၣ်ခံခိၣ်အမံၤမး. တယီဒံးဘၣ်, တလဲဒံးဘၣ်. နတဲဒ်လဲၣ် ကၠီဘီ. ကၠီကျိၣ်တဲမ့ၢ်ကွၢ်ယၤ, နတဲဝဲ နဟ့ၣ်လီၤတၢ်ကမၣ်မ့ၢ်ယၤ, ကၠီကျိၣ်တဲဝဲဒီး ခူၣ်တၢ်ပူၤယါဒီး ဘီနီၣ်ထီၣ်ကစဲးကဲးတဲဝဲ. နမၤလၢ နန့ၣ်ခူၣ်တၢ်ပူၤန့ၣ် ခူၣ်တၢ်ပူၤခူၣ်ဒီးန့ၣ်, မၤတခီကၠီဒီးခံဆူလီၤ. ယဖိခွါဖဲအံၤဟးက့ၤလံနၤဧၢ, body slam ဟးက့ၤလံနၤ body slam. ဝဲယလံၤဖိသူၣ်ဂဲၤထီၣ်လံနၤ ယတမတြၢၤဘၣ်နထံၣ်ဧါ. ဘၣ်လဲၣ်ဖုဒဲး. လၢန့ၣ်ယလံၤဖိနီၤ ဒီပုၢ်ဝဲၢ်သ့ၣ်နီၤ ယလံၤဖိအိၣ်လၢယဒၢးန့ၣ် သူၣ်လီၤသ့ၣ်ဖိ, သူၣ်လီၤသ့ၣ်လၢခိရံယါကီၢ်လံ. နတဲယၤလၢဖုဒဲး, နတဲဝဲဒ်ဖုဒဲး. ပာ်လီၤခွဲးဘၣ်ဒီး, တတဲဝဲလၢၤဘၣ်. အသ့ၣ်ညါဖုဂ့ၢ်, န့ၣ်လံ, ဖဲန့ၣ်ဂီၢ်, တပျၢ်လံ. ယကမၢကၠီဘီသူၣ်တခိၣ် ယကသူၣ်တခိၣ်, ယကကွၢ်, ယကခူၣ်အဖု, တၢ်တခိၣ်ကၠီဘီဒီးကၠီကျိၣ် ကသူၣ်ဝဲ, မ့ၢ်ဝဲလဲၣ်, ပကစၢ်ကွၢ်, အန့ၣ်ကၠီဘီန့ၣ်, ဆံးဘၣ်မဲလံ, ထုးထီၣ်လၢခံန့ၣ် ထုးယီယီ, အဝဲဒၣ် မံစိယီၤ, သ့ၣ်တခိၣ်မံစိယီၤနၤ, လၢကိးယါကီ မံစိယီၤ မ့ၢ်လၢယီၤမံစိတခိၣ်န့ၣ် ယကသူၣ်မး, တၢ်ခိၣ်ယါကၠီဘီနီၤ, နၤကၠီဘီ, တၢ်ကမဲာ်ဂ့ၤယၤလဲၣ်, အလါ, ဘၢလီၤ, မ့ၢ်ဖုဒံဘၣ်, ဃၣ်မ့ၢ်လိာ်ဒီး, ဆၢထၢၣ်မ့ၢ်လိာ်ယဲၢ် ကၠီဘီ, လၢယဖိဒိၣ်ခွါ, ယဖိဒိၣ်ခွါကွၢ်လၢကါတဝဲ, ယကမၢ, ယဖိဒိၣ်ခွါဝဲၤလီၤလၢကါဒံး, ဝဲၤလီၤလၢကါဒံး, ဘၣ်ထံဆးနၤပှၤ, ပှၤမုၢ်နီၢ် မၤဘၣ်ပှၤကဲန့ၣ်တဂ့ၤတဲနၤ, တံတံမၤနၤလဲၣ်, ဒဲကျိၣ်တဂၤအံၤ, ဘၣ်အၢဒီးဟီၣ်ခိၣ်တက့ၤဘၣ်အံၤ, ဝဲတံတံ, ဒီးပှၤနၢ်လိၤလီၤအဲၣ်ဒိၣ်ကတၢၢ်, အိၣ်ဒီးကါ, နဘၣ်ဖျါဒီးနမဲာ်ခိဘ့ၣ်, အိၣ်ဒီးကါဒီးလံ, ကၠီဘီဝဲၤလီၤ, မဲာ်ခိကဘၣ်ပှၤ, မဲာ်ခိကဘၣ်ပှၤ, မဲာ်ခိကဘၣ်နၤ, ပအိၣ်ဒီးပှၤကါဒီး ပှၤကါရိၣ်ဒီး နကိၢ်ကါက့ၤန့ၣ်ယီၤ, ဖဲလဲၣ်ဘၣ် တံတံကွၢ်န့ၣ်, ပှၤကူဝဲ ပှၤကူဝဲ, ပှၤကူဝဲ ပှၤတဲနၤ ပှၤကူဝဲလီၤ, မၤလီၤတလိၣ်ဆီၣ်တံၢ်ဘၣ်နီၤ, ကဖီကဖီဖဲ, ဖီလာ်, သနာ်က့န့ၣ်, ယဒဲကျိၣ်န့ၣ် အတၢ်ကမၣ်န့ၣ် ကဘၣ်ခူၣ်တၢ်ပူၤခံဆူဝဲတဆူန့ၣ် ယကသူၣ်, ယခိၣ်ဝံၤလံ, ကၠီဘီ, နခဲခံန့ၣ် အိၣ်တဃဲန့ၣ်, တၢ်တခိၣ်အံၤဘၣ်က့ၤယသူၣ်လီၤ, မုၢ်ကီၢ်န့ၣ် ယသူၣ်လီၤ ယဘၣ်လၢကၠီနသူၣ်ကဒါနီၤ, ယထုးထီၣ်ခံခိၣ်, တၢ်ခံနထုးသ့မ့ၢ်ဧါ, မၤမုၢ်နီၢ်လၢ, နထုးမုၢ်တၢ်ခံ, သူၣ်သ့ၣ်မ့ၢ်ဒိၣ်သၣ်ဒိၣ်မး ပဟဲကွၢ်န့ၣ် မဲာ်ခိဘၣ်ဒိၣ်ခိၣ်န့ၣ်ဧါ, န့ၣ်ပကွၢ်မဲာ်, ယဖိဒိၣ်ကွၢ်န့ၢ်ယၤဒီး မီတကါ, မဲာ်ခိဝဲ မုၢ်နီၢ်လီၤမၤတဂ့ၤ, အကၠီ, နဖုန့ၣ်သူၣ်သၣ်အဲၣ်ဒိးလဲၤခးဝံၣ်စဲးဒံး, ကဲ ပကဝါလီၤက့ၤဟီၣ်ခိၣ်ဝံၤနီၤ, ဝါလီၤ, ဝါလီၤ, အဝဲဒၣ်, ပမၤစၢၤနဖုယၤ, ပမၤစၢၤလၢန့ၣ်ဒံးယၤ ပမၤစၢၤ, ဟဲသူၣ်စၢ်ဖုဖုဒံး, ဟဲလံ, ဝါလီၤစၢၤဖုဒံး, ဟဲလံ, အပှၤအိၣ်ဝဲန့ၣ်လီၤ ပမၤစၢၤဝဲဖုလၢဟီဒီး, ဟံးန့ၢ်ဟီၣ်ခိၣ်ဝံၤ, တၢ်လီၤန့ၣ်ဖုဖုဒံး ကဲ, သၢဒၣ်ဖုဒဲး သၢဒၣ်, ဖုလီၤဟီၣ်ခိၣ်ဝံၤဒံးဧါ, ဖဲပဘူထီၣ်ဘၣ်ထီၣ်ယွၤန့ၣ် သၢဒံး, ဝံၤလီၤလဲၣ်ဖုဒဲး, အိၣ်စၢ်ယဟဲဃီၤဒံးဖုဒဲး, သၢ ခံ သၢ, သးဝံၤဒံးဧါ, ဝဲမ့ၢ်တၢ်က့ၤ, ဝဲသးမ့ၢ်တဘၣ်ဘၣ်, မၤတၢ်ဆူၣ်ထုးထီၣ်ခးဒီး, ခးဒီးဝံၣ်စဲးဒံး, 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 ဂ့ၤဒၣ်ဝဲကဲ ခးကဒံဒီးဖုဒဲး, ခးဒီးကပီၤလုာ်နၤဧၢ, တၢ်သီၣ်ဆ့ကၤ Spiderman, Spiderman, မတၤလံၤခွါလဲၣ်, ဘၣ်လဲၣ်, ကၠီနိဒီး ဖိဒိၣ်ခွါဒီးအလံၤခွါ သူဒ်န့ၣ် သ့ၣ်တခိၣ်ဒံးဘၣ်, ဟဲဒၢလိၣ်ဒီးကရၢ်, တၢ်ကဘၣ်ဂ့ၤမး, ပဟဲလ့ၣ်ဝဲကိရံယါကီၢ်န့ၣ်, တၢ်ခိၣ်အမံၤယါလဲၣ်, အဝဲဒၣ် မံစိယီၤ, မံစိယီၤ, န့ၣ်ခိၣ်န့ၣ်ယီၤမံစိ ဒီးဘၣ်လဲၣ် ဖုဒံးဘၣ်ထံဒဲး, နကွၢ်လၢကါလဲလိၣ်လီၤ ပဲခီကါခိၣ် အံၤ, ဘၣ်လံဖုဒဲး, အဝဲထံဒဲး, အဝဲဘၣ်လံဘၣ်လံ, အိၣ်ခ့လီၤ, မဲထီၣ်, တၢ်ထီၣ်ဖီထီၣ်ကဒါဝဲ, က့လီၤဖုဒဲး, လၢဂၤယလံၤစီၤသူတီ, စပၢ်ဒၣ်မး မၤ, နတဲမတၤတဂၤဒူနၤလဲၣ်, မတၤဒူနၤလဲၣ်, မတၤဒူနၤလဲၣ်, အဘၢထီၣ်ဝဲဖုဒဲးတလိၣ်ဘၣ်, လၢမတၤတဂၤဒူနၤလဲၣ်, နမၤဖုဖုတီၢ်လၢနီၣ်က့န့ၣ်မတၤတဂၤလဲၣ်, အိ ထူတီမိၢ်န့ၣ် ဒူယလံၤအီၤ, ယကတီၢ်ထံၣ်လိၣ်ဘၣ်, ဟဲက့ၤလၢဖုဖုလဲၣ်, ဟဲက့ၤလၢဖုဖုလဲၣ်တၢ်ဝံၤ, ဆ့ၣ်နီၤဖဲ, လိၣ်နီတမံၤဘၣ်နီၤ, လိၣ်နီတမံၤဘၣ်ဖုဒဲး, လိၣ်နီတမံၤဘၣ်နီၤ. နတဲမတၤတဂၤဒိယလံၤလဲၣ်. ဒိယလံၤ, အဒိယလံၤဖိ, အတဲဝဲဒ်လဲၣ်, တဲဝဲဒ်လဲၣ်ဖုလဲၣ်. အဒိဝဲဒီးနီၣ်ဂံၢ် အတီဝဲဒီးနီၣ်ဂံၢ်. ယကယါဒီးထံၣ် မ့ၢ်ထူးတီၤမိၢ်န့ၣ်, လၢထူးတီၤဖံန့ၣ် မ့ၢ်နၢ်လိၤမ့ၢ်နၢ်က့ၣ်လဲၣ်. နၢ်က့ၣ်. အနၢ်မ့ၢ်က့ၣ်န့ၣ်လိၣ် မ့ၢ်ဟဲက့ၤခဲမး ဖုဖုကတီနီၤ. ကဲ, ဖုဖုကမ့ၢ်တီန့ၢ်နၤ နၢမူဖုဖုဒံး. မ့ၢ်, အိၣ်စၢ်ယဲၢ်ဃီဒံး, အိၣ်စၢ်ယဲၢ်ဃီဒံး, လၢကၠိဘၣ်ယီၤန့ၣ်, စံးပတြၢၤနမံၤစၢ်ယ့ၣ်ၡူး သးဝံၣ်ဒံးဖုဒီး, အိၣ်စၢ်ယဲၢ်ဃီ ပသးဝံၣ်ခံဂၤလၢ, အိၣ်စၢ်ယဲၢ်ဃီ, ယဲဒၣ်စံးနအိၣ်, လူၤထီၣ်က့ၤယသး, အထီၣ် ထီၣ်ဝဲ ပသးဝံၣ်ဒၣ်လဲာ်, လဲၤလိၤဒီးမၤကဆှီ, ထီၣ်ယတၢ်အိၣ်မူ, ဝံၤမး, ဝ့ၢ်မၤလၢနဖံ, နမၤလၢနဖံတၢ်သးဝံၣ်ဝံၤလီၤ, ယတၢ်အိၣ်မူအံၤ ကအံၤလီၤ, ကအံၤလီၤ နသးဝံၣ်ဒံး, ကအံၤလီၤ, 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 ကနၤလံ ဖုဒဲးဘၣ်လံ, ပှဲၤန့ၣ်လီၤ, ဖုဒဲးဖုဖုဘၣ်သးယါန့ၣ်လီၤ. ကဲ, ဂိၤမီၢ်တကိး ဒီပုၢ်ဒီဝဲၢ်နီၤ, ဒီးယလံၤဖိဒီးယဖိဒိၣ်ခွါ ယလံၤဖိခံဂၤလဲၤလီၤ နီၢ်နီၢ်နု, အဝဲ ယသူၣ်သ့ၣ်ဒီးဝဲဟဲ, တဲဝဲ, တၢ်ဒီးယၤဒီး မုၢ်ဂ့ၤမး ဟဲကွၢ်န့ၢ်ယၤဒီး မီတကါဖးဒိၣ်, အမီတကါဖးဒိၣ်အိၣ်ဖဲလဲၣ်, လၢမဲၢ်ခိၣ်ဖဲလဲၣ်, အိၣ်ဖဲလဲၣ် မူဒါ, ကဘၣ်မ့ၢ်ဝဲကၢ်န့ၣ်, လၢန့ၣ်ခီန့ၣ်, ဖုဖုကလဲၤဒုးကွၢ်တၢတခိၣ်, မံစိယီၤ, အံၤတခိၣ်အံၤ သ့ၣ်လၢခိရံယါနီၢ်ကီၢ်လီၤ တမ့ၢ်လၢကးကီၢ်ဂိၤမီၢ်တကိးဘၣ်နီၤ, အဝဲဟဲလၢကီလံၤနီၤ ประเทศเกาหลี ဟဲလၢ အဝဲဒၣ်ခိရံယါအကီၢ်နီၢ်ကီၢ်လီၤ, အမံၤလၢမံစိယီၤ, လ့ၤတခိၣ်အံၤနီၤ, ယီၤမံစိ, လ့ၤတခိၣ်ဃီယီၤမံစိ, တၢ်ယဒွးလၢ ဟီၣ်ကဝီၤဝဲ တၢ်ခံခိၣ်မ့ၢ်ထီၣ်ဘျီ, အံၤတခိၣ်မ့ၢ်ဘၣ်ကျီကွံာ်ဒီး ယကကျီဖဲကၠီဘီထီၣ်ဝဲတခိၣ်န့ၣ်, အဝဲ ယီၤမံစိ အံၤတခိၣ်အံၤနီၤ, မၤတဂ့ၤသုဖုဒဲး, ကဲပဝဲဒၣ်သၢဂၤအံၤန့ၣ် တနံၤညါအံၤန့ၣ် ပလဲၤတၢ်လၢပှၢ်ပူၤန့ၣ်ခံဂၤ ကၠီကျိၣ်ဃီဒီး ဟဲမၤနးယီၤဘၣ်မနုၤလဲၣ် ပဟ့ၣ်အီၤတၢ်ကမၣ်စဲးလၢအဝဲဒၣ် အတလဲၤတၢ်လၢပှၤဘၣ်, အတၢ်ဖံးတၢ်မၤအိၣ်, အဃိဒီးပစံးဘျုးဒီပုၢ်ဒီဝဲၢ်နီၤ ပဟဲသူၣ်သ့ၣ်တနံၤညါ သ့ၣ်လၢအလုၢ်ဒိၣ်ပှ့ၤဒိၣ်, ပှ့ၤဝဲဒၣ်ဘၣ်ယၤလၢက့ယိၤန့ၣ် မ့ၢ်တဘီဘျဲၣ်မ့ၢ်ခံပီလဲၣ် ထုးဖုပူၤတၢ်တဂ့ၤ, ဖီဖုပူၤတၢ်တဂ့ၤ ပျၢ်ကွံာ်, အဃိသတးန့ၣ် ပသးခုဒိၣ်မး, သ့ၣ်ခံခိၣ်ယံာ်ဆိသးလၢမ့ၢ်ဒိၣ်ထီၣ်န့ၣ် ယကဘၣ်ကယၢကယဲလၢဒ့ဘၣ်တံၢ်အီၤဒံး, မ့မ့ၢ်တတံၢ်ဘၣ်ဒ်ထီၣ်ဖးဒိၣ်, အံၤခိၣ်နကွၢ်မး, ကၠီဘီအိၣ်ဝဲ တနံၤဝဲတခိၣ်အံၤ ယသူၣ်န့ၢ်သၢနံၤလံ, တပျံၤမိၢ်သၣ်ကနၣ်န့ၣ် သၢနံၤလီၤတၢ်တခိၣ် အဝဲဒၣ် ထီၣ်ဘး ထီၣ်ဘးသၣ်အထူၣ်မး အဝိၤခါဒိၣ်နီၤ, ပအီၣ်တပူၤလံ, ဒ်ကျိနီၤ, စံးဘျုးဒီပုၢ်ဝဲၢ်ကိးဒံကိးဂၤဒဲး ဒီးဆၢက့ၤသုလၢ တၢ်ဆၢကတီၢ်လၢအလၢာ်လၢသုကွၢ် ပ video clip သ့ၣ်တဖၣ် မ်တၢ်ထံတၢ်တီယွၤကမၤပှဲၤန့ၢ်က့ၤသုတၢ်ဆိၣ်ဂ့ၤဆိၣ်ဝါ အဒိၣ်အမုၢ်သ့ၣ်တဖၣ် နကွၢ်ယလံၤဖိဒီပုၢ်ဝဲၢ်, နတဲဝဲတၢ်စဲးဖိဖုဒီး နခးဝဲ Spider-Man ဝံသ့ၣ်ဒံး အန့ၣ်ထံန့ၣ် ယလံၤမးတမီၢ်အံၤအဖုဒီး တမီၢ်လဲၤဒီပုၢ်ဝဲၢ်သ့ၣ် နကွၢ်ကွၢ်သၢ သီကိၣ်နံၤလဲၤကူလံ ကွၢ်လံ ဘၣ်လဲၣ်ဖုဒီး မၤဒ်တဂ့ၤဖုဒီးဘၣ်လံ. OK ကတၢၢ်န့ၣ် ပကစံးဝဲလၢပှဲၤဒီးတၢ်ယူးယီၣ်ပာ်ကဲဘၣ်ဒီပုၢ်ဝဲၢ်လၢပသးဒီဖျၢၣ်ညါန့ၣ်လီၤ. တၢ်ဘျုး.